ပှၤတကိးသ့ၣ်ပၢၢ်ထီၣ်လၢကၠီပှၤကရီကရဲၣ်ဂၤ ပှၤပှၢ်လၢမး ပှၢ်အလံလါလံလါ, အီလံလါ, မၤမဲရၤလဲၤလၢဖီကျါတပၣ်ယၤဘၣ်, ပှၤကွၢ်လံလါန့ၣ် လဲၤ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 . ပှၤဘၣ်ဟးလၢဂ့ၤတမုၢ်တကိးဒံကိးဂၤနီၤ, တဟါညါအဃိန့ၣ် အဝဲဒၣ်ယ family နီၤ လၢယကစၢ်နီၤ, အဝဲဒၣ်ပတဲယၤ လၢယတကိးမနုၤနီၤ, ယ family ယကစၢ် တဲဒၣ်လဲၤခိၣ်ခံဂိၢ်ခံဂ့ၤ ပှၤတၢ်တီညါဘၣ်ဒီးညါပှၢ်ထီၣ်ဝဲ တဲဒၣ်တအဲၣ်ဘၣ်အဲၣ်ဘၣ်ဒိၣ်ဒိၣ်လၢၤဘၣ်, အဝဲဒၣ်ဒ်သိး လၢယတကိးတဂၤခံဂၤစ့ၢ်ကီးမးနီၤ အဝဲဒၣ် ပကအီၣ်လိာ်ကွဲဒီးတၢ်ဒ်သိး မူၤကထၣ်မ့ၢ်နီၤ မူၤကထၣ်အီၤဒီး ပကတဲလၢအဝဲဒၣ် ပကပၢၤမူၤကထၣ်တအိၣ်နီၤ ပအိၣ်ဒၣ်ကစၢၢ်အကျါနီၤ အမ့ၢ်အိၣ်ဘၣ်ယၤအတကူတလဲၤဘၣ်နီၤ ပမၤလၢဒ်သိးကိးဒၣ်မူၤကၠိဒ်န့ၣ်နီၤ လၢတၢ်ဒိးတၢ်လၣ်လၢ ဝံစဲးန့ၣ်ဒ်ဒၣ် ပမၤယၤန့ၣ်နီၤ ဝံစဲးနီၤ ပမၤယၤန့ၣ်န့ၣ် အဝဲဒၣ်ကဲဒၣ် လၢအဝဲဒၣ်ပကတဲလၢနီၤ ဖိဒိၣ်ခွါတဂၤစ့ၢ်ကီးနီၤ အဝဲဒၣ် အဲၣ်ဒိးထံၣ်ဝဲယ family လၢယအီၣ်ဒီးဒၣ်မးနီၤ အဝဲသၢယတၢ်ဆိၣ်ဂ့ၤဖိတခါဒီး ယလဲၤဟံးန့ၢ်မုၢ်ဆါစ့ၢ်ကီးနီၤ မုၢ်ဆါစ့ၢ်ကီးဒီး အဝဲဒၣ် ပကအီၣ်ဘၣ်တကိးအံၤလၢတမုၢ်တကိး ကအိၣ်တနီၤသၢနီၤ ဒီးယတဲဘၣ်ဘျုးဂၤယဲနီၤ လၢမ့ၢ်ဟဲဒုးဒီးပကအီၣ်ဘၣ်တကိးလီၤမး မ့ၢ်တဟဲဘၣ်ဒီးမၤတဘၣ်ယၤဘၣ်နီၤ ကွၢ်သ့ၣ်ညါ ပှၤတကိးသ့ၣ်နီၤ အကအိၣ်မူကၠိနီၤ ဝံၤလီၤန့ၣ် တၢ်ခိၣ်ဘ့ၣ်နီၤ တၢ်ခိၣ်ဘ့ၣ်ကၢ်နီၤ ဝံၤလီၤလၢန့ၣ် တၢ်ညၣ်လိၣ်န့ၣ် ပသွဲၣ်ပြံလီၤမနီၤ နာ်က့သ့ၣ်ပှၤကျီၢ်ကျဲဃီလၢတနီၤနီၤ လၢလၢအိၣ်တနီၤယဲနီၤ ဝံၤလီၤဘၣ်လဲၤပှ့ၤလၢတၢ်ထံလၢဂၤ အဝဲဒၣ် နမ်တၢ်နမ်က့ၣ် အဝဲဒၣ်အိၣ်ဒီဒူၣ်ဒံးနီၤ ကအိၣ်ဒံး အဝဲဒၣ်နမ်က့ၣ်ကစၢ်တ့န့ၢ်တနီၤမး ဒ်သိးလၢအဝဲဒၣ် တဲယၤလဲၣ် ပလဲၤပှ့ၤန့ၢ်ဂၤတနီၤ အဝဲတၢ်အီၣ်တဟါညါဒုး ကနၣ်လီၤဝဲနီၤ ထိးညၣ်ကံလိ 10 ဘျဲၣ်ညါနီၤ ဒီပုၢ်ဝဲၢ်သ့ၣ် တုၤလၢနလိၣ်ဘျီအဝဲဒၣ် အအိၣ်က့ၤ 15 ကံလိမး ထိးညၣ်န့ၣ် အအိၣ်က့ၤနလိၣ်ဘျီ အဝဲလီၤသွံးအိၣ်ဘၣ်ဒၣ်ဂီၢ်န့ၣ် လၢဂီၢ်န့ၣ် နမ်က့ၣ် seafood ကိးဒၣ်နီၤ အဝဲဒၣ် ယမုၢ်ပှၢ်ကံမးလဲၣ်န့ၣ် အဒိၣ်တၢ်လီၤအဲၣ်လီၤကွံကတၢၢ်တဂၤတ့ဝဲမး မ့ၢ်ဆိကမိၣ်ဒုး ပှၤနမၤကြၢးဘၣ်တမံၤ တမၤကြၢးဘၣ်တမံၤ တကိးသ့ၣ်ဧၢနီၤ အဘၣ်သ့ၣ်အိၣ်နီတမံၤဘၣ်ပှၤ စးထီၣ်ဘျၢၣ်လီၤလံမးနီၤ စးထီၣ်ဘျၢၣ်လံ ပှၤလဲၤစးလဲၤဖိတပှဲၤနီၤ တကိးဒုးတဲဘျုးဂၤ တထံၣ်ဟဲနီတဂၤဒံး ဘျၢၣ်လီၤဝံၤဒုးကယါလီၤနီၤ အိၣ်ဘျုးဂၤနီၤ မုၢ်ဂၤငါလံနီၤ လၢ အိၣ်ဒီးယ family တဂၤက့ၤဒံး လဲၤထီၣ်ကၠိတဂၤဒံးမး ဟးက့ၤဒံးဘၣ်ခဲအံၤ အဘၣ်လၢပှၤခဲကံလါဂၤမးခဲလီၤန့ၣ် အဝဲဟးက့ၤနီၢ်ကၠးယပှၤပျၢ်လၢ 5 နၣ်ရံၣ်ဘျဲၣ်ဘျဲၣ်ဘၣ်ဟါန့ၣ် ဟးက့ၤ ပှၤသ့ၣ်ညါဘၣ်နီၤ အဝဲဒုး တုၤဆိတနီၤ ယၤဆိတနီၤဝံၤလီၤနီၤ ပှၤလဲၤသိၣ်လဲၤဆီဘၣ်ဂီၢ်ဖးတကိးသ့ၣ် ဆီဒိၣ် ဆီဒိၣ်လၢအဘှါဒီးနီၤ လၢအဘှါဒီးပှၤဆီဒိၣ်အံၤ အဝဲ လၢတုၤဆိ တုၤဆိဒုးယၤဆိလီၤ လၢန့ၣ် ဒီးလၢဘီၣ်သိၣ်အိၣ်တနီၤယီၤ ဘီၣ်သိၣ် လီၤပျံၤဒိၣ်မး မုၢ်ပှၢ်ဒုးမၤတက့ၢ် ပှၤတကိးသ့ၣ်ပၢၢ်ထီၣ်လၢကၠီပှၤကရီကရဲၣ်ဂၤ ပှၤပှၢ်လၢမး ပှၢ်အလံလါလံလါ အီလံလါ မၤမဲရၤလဲၤလၢဖီကျါတပၣ်ယၤဘၣ် ပှၤကွၢ်လံလါန့ၣ် လဲၤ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  ယဒိၣ်ထီၣ်သီယလံလါမးတပူၤဖျိးလၢပှၢ်ကျါဒုးတမ့ၢ်ဘၣ်နီၤ မၤမိၢ်နီၤသရၣ်ဧၢ တၢ်တမ့ၢ် 15 နံၣ်မတီၢ်လီၤဘၣ်ဘျီညါနၤဝဲ ယအဲၣ်ဒိးကးဝဲနၤကဲ, တၢ်တဘျီညါ နဘီၣ်ဘှ့ၣ်န့ၣ် မ့ၢ်နဟးထံၣ်ခူသူၣ်တၢ်မ့ၢ်မ့ၢ်ဧါ ကးဝဲနၤဒ်. ပဝဲဒုးတၢ်ခူသူၣ်အိၣ်လၢပှဲၤဝဲသု. တၢ်လိၣ်အကိၢ်န့ၣ် ကစၢ်. ပဝဲတၢ်ခူသူၣ်ဒုးအိၣ်လၢပှဲၤသု လၢပှဲၤသု. ပှၤပှၤလၢဂၤလၢမီတပိၤပျီကိၢ်, ပှၤလဲၣ်, မၤသု. လၢပဝဲပဂီၢ်ဒုး တၢ်ခူသူၣ်ဒုးအိၣ်လၢပှဲၤသု. တၢ်ခူသူၣ်န့ၣ် ယါလဲၣ်မံၤလဲၣ် တဲပၠးခီၣ်ထံးတကဲး, အကဘၣ်ဃးလၢကျ့လီၤလူၤကျ့ကၠူအိၣ်ယၤ. ဘၣ်ကျ့အိၣ်နီတမံၤဘၣ် ကၠူဘၣ်လၢပှဲၤလံ. အကန့ၣ်ဃီ, ကိးသ့ၣ်နီၤ, အဝဲဒၣ်ကတဲခူသူၣ်နၤယဲ, စီၤဘီတဘျီညါအံၤ, အဝဲဒၣ်အတၢ်ခူသူၣ်အိၣ်တလိၣ်ဖးဒိၣ်ယသ့ၣ်ညါမးနီၤ, တၢ်မ့ၢ်ယတတဲဒံးဘၣ် ယမ့ၢ်တဲန့ၣ် အကစၢ်ဒုး ကမှဲကမှဲ ယတတဲဘၣ်. ပှၤအဝဲကြၢးလံနီၤ, အဝဲန့ၣ်, အဝဲဒၣ်ယၤလံယၤလံသ့ၣ်ညါအံၤ, ကဲလံ, နသ့ၣ်ယတဲမုၢ်ကိးဘျုးဂၤယထံၣ်, ဒီး စလါ, လံာ်သီအီၤ, လံာ်ဝါလၢဖိသၣ်ကျါနီၤလံာ်ခိၣ်, ကဲကိး ကဲကိး, အ နီၢ်ကၢ်ဒီကါလီၤသ့ၣ်ညါဘၣ်, ကၢ်မကၢ်ကၢ် ပဟူၣ်ကါငါ, မ့ၢ်ဧါ, အသံးလၢအထံမ့ၢ်, အသံးလၢအထံမ့ၢ်န့ၣ်အိၣ်န့ၣ်ဘၣ်လံ, ဝါ, ကဲလံ ကဲလံ ဟးက့ၤအါတဂၤခံဂၤဒီးနီၤ, အလဲၤဒီးဒံးထးမး, မၤတၢ်ကန့ၢ်ပှဲၤဘ့ၣ်သ့ၣ်ညါ နသ့ၣ်တမုၢ်တကိးဒုတဘျုးဂၤညါနီၤ ထံၣ်ပၢၢ်ထီၣ်ဒံးဘၣ်, မၤလီၤဘျုးဂၤညါဒီး မၤပၢၢ်ထီၣ်ခဲကိး နသ့ၣ်ဒုသ့ၣ်ညါဘၣ်နီၤ, အဝဲဒၣ်လၢန့ၣ်ဆိဒုဒုကန့ၢ်အသံးလီၤမး အိၣ်လၢအခံဒုဒုကယၤတဘၣ်လၢၤဘၣ်နီၤ, တၢ်ပကတဲမၤတၢ်, အဝဲဒၣ်ကမ့ၢ် ပတဲဒၣ်ဖဲတၢ်သီၣ်ထၢန့ၣ် အဲၣ်ဒိး နဘၣ်တဃိလီၤ, တၢ်သီၣ်ထၢဘၣ်ဃိ မ့ၢ်ဃိလၢခံဒုအီၣ်ဘၣ်ကိၢ်လီၤဘၣ်, အီၣ်ဒုအီၣ်ဘၣ်မး အီၣ်ဒုအီၣ်ဆံးယါန့ၣ်မး, နကသ့ၣ်လိၣ်ဘၣ်မးနီၤ လၢတမုၢ်တကိးန့ၣ် အ့စ့လီၤ, ပှၤတကိးသ့ၣ်အဝဲအံၤ မၤသးတၢ်ကပီၤယါန့ၣ် ပကထံၣ်ဘၣ်သးမၤသးဖျါအါတကဲးနီၤ, နသ့ၣ်တကိးအဟဲတလၢာ်ဘၣ်မးနီၤ ယတဲဘျုးဂၤညါနီၤ, အဟဲတၢ်တၢ်ပှဲၤလီၤဝဲဒီး, တၢ်မုာ်ဘၣ်လီၤဒိၣ်လံမး, ဘၣ်ဘျီန့ၣ် လၢတၢ်ခံးမး, လၢတၢ်ခံးဒီး အဝဲဒၣ်ပကတဲယါလဲၣ်, အဝဲ ဒ်သိးမူဖးဆါတအိၣ်ဘၣ်မးဖျါတဂ့ၤဘၣ် တၢ်ဟါညါဃီမၤသးဆိယဲနီၤ, အဝဲဆိမးဟါညါန့ၣ် ဒီးသးခုစံးဘျုးဘၣ် ဖိဒိၣ်ခွါတဂၤစ့ၢ်ကီးလၢ တၢ်မ့ၢ် ယကကိးကွၢ်အိၣ်တၢ်လီၢ်ဒီး ဘၣ်ဒီး အတဲယၤတလိၣ်ဘၣ်မးယါန့ၣ်န့ၣ်မး, နသ့ၣ်ဒီး ပကွၢ်လၢဖိဒိၣ်ခွါဂၤတၢ်အိၣ်သးနီၤ, နသ့ၣ်ဘၣ်စံးဘျုးဖးဒိၣ်မးနီၤ လၢအသူၣ်အိၣ်သးအိၣ်နီၤ, ဒ်သိးလၢအဝဲဒၣ်ပကတဲယါလဲၣ်, ဘူးထီၣ်လၢ Christmas ဒီး အဝဲဒၣ် သၢဟ့ၣ်ပှၤတၢ်အိၣ်ဘှံးတခါဒီး ယလဲၤပှ့ၤဒီး ယအီၣ်ဘၣ်တကိးလၢယမုၣ်ကီးမးနီၤ, လၢယ family အဝဲဒၣ်ယဟံၣ်ဖိဃီဖိမနုၤနီၤ, လၢတကိးမနုၤ နသ့ၣ်ဒုး ယတကိးဒုး တဘျုးဂၤ တထံၣ်ဟဲထီၣ်ဘၣ်, တထံၣ်ဟဲဂီၤဘၣ် ပှၤဒီပုၢ်ဝဲၢ်သ့ၣ်ဧၢနီၤ, အဝဲဒၣ် ကၠီဘီတဲဝဲဒၣ် ခံပူၤကၠီၣ်လံ တန့ၢ်အပှ့ၤနီတဘးဘၣ်ဝဲနီၤ, တၢ်တခါဖိသၣ်မၤလီၤလူလၢအခံကိးဘၣ်နီၤ, ကၠီဘီတဲခံပူၤကၠီၣ်လံ န့ၢ်အပှ့ၤနီတဘးဘၣ်စ့လီၤဝဲန့ၣ်, နသ့ၣ်တန့ၢ်အဆိကမိၣ် နမ့ၢ်အီၣ်န့ၣ်ကဲလံ, နဟါ, နသးကတဲနၤလဲၣ် နတဲဒ် တဲနီတမံၤ, တဲဝဲပှၤတၢၢ်လီၤနီၤ. ပှၤတဝီညါဒုးဘၣ်ဒီးကဘၣ်ကြၢးယဲလီၤ နတကိးသ့ၣ်နီၤ, ဆံးထၢၣ်ပြီလဲၤလဲၤဒုး, အဝဲတချုးတၢ်လီၤဧါဒီး, နသ့ၣ်အိၣ်ဒီးဒူၣ်မးနီၤ အိၣ်ဒီးဒူၣ်, ယတကိး ယကိးဝဲဒူၣ်, အမဲာ်ဆှးဝဲလဲၣ်, တၢ်ထံန့ၣ် အိၣ်ဒ့မ့ၢ်ဧါ, အဝဲအံၤ အကဲဒၣ်ဝဲအီၣ်လၢဝဲ အဝဲလဲၤဖိဒံဖိသၣ်လီၤမး မုၢ်ကတၢၢ်လီၤမး ကိးအါဒံအါဂၤမုၢ်တ့လီၤဝဲနီၤ, တဲတဲန့ၣ် ယတဒါလီၤ အဝဲဒၣ်ဖးတ့လီၤဘၣ်နီၤ တၢ်ပအီၣ်တၢ်လၢဖုဒါအဃိလံမး ဆိကမိၣ်န့ၣ်ဒုးတလိၣ်ဖးတ့ဘၣ်, ဘၣ်ဒီးတဲ တဲတဲတဲဒုး ကဘၣ်ယါလီၤ ပှၤနသ့ၣ် ယကၣ်ခိၣ်ဘ့ၣ်လိၣ်ကနၤ, အကဲသးယၤတကိးသ့ၣ်ကတဲဘၣ်ယဲနီၤ ဒ်သိးလၢပတ့ခါန့ၣ်, ယတဟ့ၣ်နဲၣ်ပျးဘၣ်ဘၣ်မနုၤ ယဒၢးပူၤန့ၣ်တၢ်ခံး ယဒၢးဖျၢၣ်န့ၣ် အပူၤခံးအဃိန့ၣ် ယတမၤတုၤလၢယ အဝဲဒၣ်ဖီၣ်ဝံၤမၤဝံၤလၢမၤပပျးယါန့ၣ်မးနီၤ, ပှၤယဖိမုၣ်ခီၣ်ကျိဟးက့ၤ, ဖိမုၣ်နဟးက့ၤ မုၢ်ဟါကိးဟါဒီးယၤလဲၣ်ဘၣ်တဲ, အဝဲဒၣ်နဘၣ်က့ၤက့ၤလၢန့ၣ်, မ့ၢ်ဧါ, ကီၢ်ဆံ, မ့ၢ်ဧါ ဟးက့ၤဖဲကိးဟါဒီးနၤအံၤ, လၢဂီၤနံၤန့ၣ် အိၣ်ဒံးမ့ၢ်လၢမုၢ်ဃုနံၤလံ, လၢဂီၤပ့ၤမ့ၢ်ယၤ, ဖဲနဃၣ်ကွၢ်လၢထံၣ်ဘၣ်တဲ, ယဖိမုၣ်ဒိၣ်တၢ်ဂ့ၤမးမၤက့ၤနီၤ. ပှၤမ့ၢ်ဖိမုၣ်ဒိၣ်တၢ်တဂ့ၤဧါမး အပၢ်တဲဂ့ၤန့ၣ်ခီလီၤမး, မ့ၢ်လီၤစၢၤလၢအပၢ်ဒိၣ်တၢ်ဂ့ၤဒိၣ်ကဲး, အပၢ်လၢညါခါတခီလီၤယံၤဘၣ် ဒိၣ်သီခါပှၤမၤတက့ၢ်, မ့မ့ၢ်လၢ မ့ၢ်ကၠီလၢက့ၤလိတက့ၤလိသးပှၢ်ယဲလီၤ, ဒိၣ်တၢ်ယဲ ပှၤကဲကဲကဲ, နမ့ၢ်စံးဖူလၢနအိၣ်တခါဒံး, ကဲကွၢ်သ့ၣ်ညါတကိးသ့ၣ်နီၤ, ပှၤတဘျီညါဒုး လီၤပျီတကပၤလံ, အိၣ်က့ၤလၢတကပၤလီၤဒီးဝဲသ့ၣ်နီၤ, ယဖိမုၣ်မဲာ်ဆှး ယဖိမုၣ်မဲာ်ဆှး, နမဲာ်ဆှးယဖိမုၣ်, အဝဲလဲၤခဲက့ၤလါဒီနံၤညါနီၤ တနံၤညါ အဝဲဘၣ်လဲၤခဲက့ၤလါမး, ယကဲကီၢ်ဆံမးနီၤ, ဒီနံၤ, ပှၤဝံၣ်မီၤလီၤထီဒူၣ်န့ၣ် ဘၣ်ဒီး လီၤပဲဘျၢဂၤ ထံၣ်မီၤတကါလဲၤသၢဝဲ ပှၤဒီပုၢ်ဝဲၢ်သ့ၣ်နီၤ, အဝဲလဲၤဖိဒံဖိသၣ်, ပကတဲလဲၣ်, မုာ်မးနီၤ, လဲၤတကိးတဘျုးဂၤယဲနီၤ, တကိးအိၣ်ဘျုးဂၤယဲ, နသ့ၣ်ဒုးဆိကမိၣ်ယကမၤကတၢၢ်ဆိဝံၤဒီး ယကမၤကတၢၢ်ဆိတဝံၤဖဲလီၤမး, ခဲဂီၤခဲဂီၤ ယမၤကတၢၢ်အဝဲဒၣ် မ့ၢ်ဘျီပာ်က့ၤဒၣ်ယ ယအီၣ်ဘၢဘၢမး ယဒၣ်ယအီၣ်တၢ်ဘၢဘၢလီၤ ယအီၣ်တၢ်တချ့ဘၣ်နီၤ. အဝဲဒၣ် ပှၤမ့ၢ်က့ၤဒၣ်ဘျီ ယမၤကတၢၢ် video လဂၤမိၣ်သးဟီၣ်မးနီၤ တဂၤမ့ၢ် တဲကၠီဒုးဘၣ်ကဲဒီပုၢ်ဝဲၢ်သ့ၣ်နီၤ လၢကွၢ်တၢ်မူကဒီးဘၣ် စံးဘျုးသုတလၢတကၠီဘၣ်နီၤ ဒီးအဆိကတၢၢ်နီၤ အဝဲဒၣ်ပစံးဘျုးဆိလၢဖိဒိၣ်ခွါတဂၤစ့ၢ်ကီးလၢ ဟ့ၣ်ယဘၣ်တၢ်အီၣ်တၢ်အီၣ်ဂီၢ်ဒီး ပစံးဘျုးတလၢတကၠီဘၣ်နီၤ မ်ယွၤကဆိၣ်ဂ့ၤအီၤထီဘိနီၤ ဖဲဒၣ်အဖံးမၤတၢ်တမံၤလၢ်လၢ်ဒီး အဝဲဒၣ်ကန့ၢ်ဘၣ်လၢလၢပှဲၤပှဲၤတက့ၢ်နီၤ ဒီးလၢတဟါညါဂီၤကတဲဒီပုၢ်ဝဲၢ်ကိးဒံကိးဂၤ လၢကွၢ်တၢ်မူယွၤဆိၣ်ဂ့ၤနီၤ bye bye.